ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်နီၤ, အဝဲယဆိကမိၣ်သး ဟါညါတၢ်ကစီၣ်တအိၣ်လၢၤဘၣ်ဒီး တၢ်ကစီၣ်အိၣ်တခါ, အဝဲ တၢ်ဂ့ၢ်တၢ်ကျိၤလၢယကတဲပျါသုန့ၣ် အဝဲ တၢတခါန့ၣ် တၢ်ကဲထီၣ်အသးလၢ အဝဲန့ၣ် ကီၢ်ကရံၣ်တနံၤညါ ကီၢ်ကရံၣ်တၢ်ဒုး တၢ်ပာ်ဖျါ တၢတခါ, ခံခါတခါန့ၣ် အဝဲ ရခၢၣ်ကီၢ်အတၢ်ဒုးအတၢ်ပာ်ဖျါ, သၢခါတခါန့ၣ် သုးက့တၢတၢ်အိၣ်သးအတၢ်ပာ်ဖျါ, တလွံၢ်ခါတခါန့ၣ် အဝဲ ကယၤကီၢ်တၢ်အိၣ်သးတၢ်ပာ်ဖျါမ့ၢ်နီၤ, တၢ်တခါအံၤမ့ၢ်ဒၣ်တၢ်ကဲထီၣ်အသးလၢပကြၢးသ့ၣ်ညါ, အဝဲတနံၤညါအံၤန့ၣ် အဝဲ ပှၤကညီပာ်ဖှိၣ်သုးသ့ၣ်တဖၣ် ကပာ်မ့ၢ်ကပာ်ဖုဖုလဲၣ်သ့ၣ်ညါဘၣ်, PDF ဒီးကပာ်စ့ၢ်ကီး KTLA ဒီးကပာ်စ့ၢ်ကီး KNLA ဒီးကပာ်စ့ၢ်ကီး ကပာ်ခဲလၢာ်လီၤအသး, မၤတကွဲးဖျါဘၣ် ကွဲးဒၣ်လၢ ခေတ်သစ် Media ပူၤန့ၣ်, တနံၤညါအံၤန့ၣ် ခီဖျိလၢအဝဲပယီၤန့ၣ် အဝဲ ခီၣ်ချ့သုးရ့ၣ် 97 မ့ၢ်နီၤ, ခဲန့ၣ်ဟဲထူဝဲဒၣ်သုးကျိၤမ့ၢ်နီၤ, ဟဲထူဝဲဒၣ်သုးကျိၤန့ၣ် ဖဲမုၢ်ဃ့ၢ်လီၤတနၣ်ရံၣ်န့ၣ် ဘၣ်တူၢ်လိာ်အသးဒီး အဝဲန့ၣ် ကညီသုးပာ်ဖှိၣ်သ့ၣ်တဖၣ် ကီၢ်သူလ့ၤသုးသ့ၣ်တဖၣ်မ့ၢ်နီၤ, ကီၢ်သူလ့ၤသုး KNLA ကပာ် ဒီး KTLA ကပာ် ကပာ်ခဲလၢာ်လၢ ယတသ့ၣ်ညါခဲလၢာ်ဘၣ်မ့ၢ်နီၤ, အဃိသတးန့ၣ်ဒီး ပတသ့ၣ်ညါခဲလၢာ် ပတဲလၢပတသ့ၣ်ညါတၢ်ကစီၣ်တခါန့ၣ် အဝဲယဟံးန့ၢ်လၢအဝဲ ခေတ်သစ် Media ပူၤနီၤ, မၤလီၤဝဲဒၣ်အပူၤဝဲဒၣ် 53 မံးနံး, အဝဲန့ၣ်န့ၣ် ပှၤတဖုန့ၣ် အဝဲတၢ်ဒုးန့ၣ်တၢ်ယၤန့ၣ် ကဲထီၣ်ဝဲဒၣ်ဆၢကတီၢ်န့ၣ် အဝဲသဝီတဖျၢၣ်န့ၣ် ဃိအယၤကိးဟးသ့ၣ်ညါဘၣ်, အဝဲန့ၣ်တၢ်ဒုးကဲထီၣ်ဖဲန့ၣ်န့ၣ် အဝဲ မ့မ့ၢ်လၢ ပှၤကညီသုး ကလါထီဒါဝဲဒၣ်မီၤစိရိၤန့ၣ် သံဝဲဒၣ်တဂၤ, သံဝဲဒၣ်တဂၤ, ဒီးဘၣ်ဒိဝဲဒၣ် ဘၣ်ဒိဝဲဒၣ်ခံဂၤ, ဘၣ်ဒိခံဂၤဒီး တလီၤဘၣ်ယိၣ်ဘၣ်, နာ်က့ဒုၣ်ဒါဟီန့ၣ် ခးလိာ်အသးအဃိသတး ခီဖျိလၢထူသုးကျိၤအဃိသတးန့ၣ် ခးတၢ်ဒုးကဲထီၣ် ဒုၣ်ဒါန့ၣ် ကဟဲဝဲဒၣ်ပှၤ 50 60 ထဲန့ၣ်မ့ၢ်နီၤ, အဃိသတးန့ၣ် တၢ်ဒုးကဲထီၣ်န့ၣ် ဒုၣ်ဒါန့ၣ် တၢ်သံတၢ်ပှၢ်လီၤတံၢ်လီၤဆဲးအီၤန့ၣ် ကအိၣ်ထဲလဲၣ်တအိၣ်ထဲလဲၣ်ဟီန့ၣ် အဝဲပှၤတသ့ၣ်ညါလီၤတံၢ်လီၤဆဲးဘၣ်, အဝဲန့ၣ်တၢ်လၢပအဲၣ်ဒိးတဲသုတခါ, အဃိသတးန့ၣ် တၢ်ဒုးကဲထီၣ်ကဒါက့ၤလံ, အဝဲန့ၣ်တၢတခါ, ခံခါတခါန့ၣ် လၢရခၢၣ်ကီၢ်န့ၣ် အဝဲယထံၣ်ဘၣ်လၢ ခေတ်သစ် Media စ့ၢ်ကီးပာ်ဖျါလၢ တၢ်ဒုးဝဲဒၣ်လၢဃုသီကတီၢ်ပူၤန့ၣ် ဒုၣ်ဒါသံဝဲဒၣ် 24 ဂၤမ့ၢ်နီၤ, ဒီးရခၢၣ်မၤန့ၢ်အတၢ်စုကဝဲၤ တၢ်မနုၤဒီဒူၣ်ဒီထၢလီၤမ့ၢ်နီၤ, အဝဲန့ၣ်လၢဃုသီကတီၢ်ပူၤ ကွဲးဒီးတၢ်လီၢ်တၢ်ကျဲခဲလၢာ်လီၤ, ဘၣ်ဆၣ်ဒီး အဝဲန့ၣ်ဟီဒီးယကတဲအီၤခီဒီးတၢ်ဆၢကတီၢ်တထီဘၣ်မ့ၢ် ယအဲၣ်ဒိးတဲမ့ၢ်ကိးဒီးတၢ်လီၢ်တၢ်ကျဲခဲလၢာ်ခဲဆ့ဟီဒီး အဝဲန့ၣ်တၢ်ဆၢကတီၢ်တထီဘၣ်, အဃိသတးန့ၣ်န့ၣ် အဝဲ မ့ၢ်ဝဲဒၣ်ရခၢၣ်အတၢ်မၤနၢၤတခါ, ဆူမဲာ်ညါထံၣ်န့ၣ် တၢ်လၢအဝဲ မ့ၢ်ဒၣ်ကရံၣ်နံၣ်ကီၢ်အတၢ်ပာ်ဖျါမ့ၢ်နီၤ, ကရံၣ်နံၣ်ကီၢ်အတၢ်ပာ်ဖျါန့ၣ် ကရံၣ်နံၣ်ကီၢ်တၢ်ပာ်ဖျါန့ၣ် အဝဲကရံၣ်နံၣ်ကီၢ်တၢ်ပာ်ဖျါန့ၣ် အဝဲဒၣ်လၢ ခီပညီတလါတီၢ်ပူၤမ့ၢ်နီၤ, တလါတီၢ်ပူၤန့ၣ် တၢ်ဒုးလိာ်သးဒီး ဝါဃံန့ၣ် ဝါဃံန့ၣ်သံဝဲဒၣ်ပှၤ 68 ဂၤမ့ၢ်နီၤ, သံ ဒီးပှၤမၤနၢၤတၢ်စုကဝဲၤဒီးအိၣ်စ့ၢ်ကီးတနီၤ, ဒီးမၤတၢ်ဘၣ်ဒိဘၣ်ထံးဝဲဒီးအိၣ်ထဲလဲၣ်ထဲလဲၣ်ဟီဒီး အဝဲဒီးပတသ့ၣ်ညါလီၤတံၢ်လီၤဆဲးဘၣ်မ့ၢ်နီၤ, အဝဲန့ၣ်မ့ၢ်ဒၣ် ခေတ်သစ် Media အတၢ်ပာ်ဖျါ, ဆူမဲာ်ညါတထံၣ်န့ၣ် အဝဲလၢဒီလါတီၢ်ပူၤမ့ၢ်နီၤ, ပယီၤအသုးခိၣ်သုးနၢ်အယဲၢ်မူလၢပှၤမံၤဒိၣ်သးဒိၣ်ဒ်သိးလၢ ဗိုလ်မှူးကြီး ဧါမ့ၢ် တပ်ရင်းမှူး ဧါမ့ၢ်န့ၣ် အဝဲပကတဲလဲၣ်နီၤ, အဝဲ သံဝဲဒၣ်ခဲလၢာ်န့ၣ် ပှၤ 12 ဂၤမ့ၢ်နီၤ, ထံၣ်လီၤအခိၣ်အနၢ်လီၤမ့ၢ်နီၤ, ဘၣ်ဆၣ်ဒီး အဝဲန့ၣ်ကွဲးဒၣ်မံၤအသးခဲလၢာ်လီၤမ့ၢ်, နာ်က့ဒ်ယတယဲၢ်ထီၣ်လၢၤဘၣ်, အဝဲန့ၣ် သံဝဲဒၣ်ထဲအခိၣ်အနၢ်န့ၣ် 12 ဂၤမ့ၢ်နီၤ, သံဝဲဒၣ်ထဲအခိၣ်အနၢ်န့ၣ် 12 ဂၤ ဒီးအိၣ်ဒီးလီၢ်လၤ အိၣ်ဒီးအပကတဲလဲၣ်ခဲလၢာ်လီၤမ့ၢ်နီၤ, အဝဲန့ၣ်တခါ ဒီးဆူမဲာ်ညါတၢ်လီၢ်ခံကတၢၢ်လၢတၢ်လၢယအဲၣ်ဒိးဒုးသ့ၣ်ညါသုလၢ ပှၤကညီဖိအါလီၤမ့ၢ်နီၤ, လီၤဆီဒၣ်တၢ်လၢသုးက့တၢဟီၣ်ကဝီၤန့ၣ် အဝဲ ခေတ်သစ် Media ပာ်ဖျါထီၣ်ဝဲဒၣ်လၢ ဒုရင်းမှူး အဝဲပယီၤသုးရ့ၣ်ခိၣ်ခံတဂၤန့ၣ် ဟဲထီၣ်ဝဲဒၣ်ခဲအံၤန့ၣ် မ့ၢ်ကစံၣ်ဧါ မ့ၢ်ကလဲၤဖဲလဲၣ်ဧါ မ့ၢ်တၢ်ကမၤသးဒ်လဲၣ် မ့ၢ်ဟးဆါအီၣ်ကမျၢၢ်ဟီၣ်ခိၣ်ဧါဒီးပတသ့ၣ်ညါဘၣ်. လီၤဆီဒၣ်တၢ်လၢအဝဲန့ၣ်န့ၣ် Robert ကျိမ့ၢ်နီၤ, Robert ကျိန့ၣ် အဝဲဆါဝဲဒၣ် 1 ဧက, 1 ဧကန့ၣ် ဟံးပယီၤဃိးကလီၤလီၤ. အဃိသတးန့ၣ်န့ၣ် အဝဲတ တၢ်လိၣ်တၢ်တခါလၢ ခီပညီန့ၣ် တကြၢးလၢပှ့ၤဘၣ်မ့ၢ်နီၤ. ပအဲၣ်ဒိးတဲလၢခီပညီန့ၣ် တၢ်လီၤဆၢန့ၣ်န့ၣ် တလိၣ်လၢကြၢးပှ့ၤဘၣ်. ထံဖိကီၢ်ဖိလၢအအိၣ်လၢ ဒူပူၤသဝီပူၤသ့ၣ်တဖၣ်န့ၣ် အဝဲတလိၣ်လၢကြၢးပှ့ၤဘၣ်မ့ၢ်နီၤ. အဝဲန့ၣ်မ့ၢ် ပှ့ၤဘျီဒီး ခဲကိာ်တၢ်အုၣ်ကီၤတအိၣ်တၢ်နီတမံၤဘၣ်. မ့ၢ်ဟးဆါဝဲဝံၤဒီး နဟံးအစ့ဝံၤဒီး အဝဲလီၢ်ခံဘျီန့ၣ် မၤက့ၤနၤဒ့ၣ်တကးညၣ်တကးယါန့ၣ်သ့လီၤ. အဃိသတးန့ၣ် မ့ၢ်စ့ၢ်ကီးတၢ်တခါလၢပကြၢးပာ်သူၣ်ပာ်သး, ဒီးပကြၢးဆိကမိၣ်, ဒီးပကြၢးတၢ်နၤလၢပခိၣ်နူာ်ပူၤ, ဒီးပကြၢးပာ်သူၣ်ပာ်သးန့ၣ်လီၤ. အဃိသတးန့ၣ် ပမ့ၢ်ပာ်ဖှိၣ်ဒီးလိာ်ပသးဃူဃူဖိးဖိး, ဒီးထံဖိကီၢ်ဖိမ့ၢ်ဂ့ၤ သူမ့ၢ်ဂ့ၤ ဝါမ့ၢ်ဂ့ၤ ပမ့ၢ်အိၣ်လၢတၢ်သူၣ်တဖျၢၣ်ဃီသးတဖျၢၣ်ဃီဒီး ပမၤတၢ်ဒုးကလဲၤလီၤ. အဃိသတးန့ၣ် ပမ့ၢ်အ့ၣ်လိာ်တပျုာ်လီၤပသး ပတဲအီၤလၢပဂၤနံၤဂၤတဂ့ၤ ပှၤကညီနၤဂ့ၤတလၢာ်အၢတကၠီဘၣ်, ဂ့ၤအိၣ်တနီၤဒီးအၢအိၣ်တနီၤလီၤ. အဃိသတးန့ၣ် ပယီၤနၤအဂ့ၤတခဲလၢာ်ဘၣ်, ပှၤကညီနၤတဂ့ၤခဲလၢာ်ဘၣ်. ပယီၤနၤအၢအိၣ်, ပှၤကညီနၤအၢအိၣ်, ပမ့ၢ်တဲပအဲၣ်ပပှၤကလုာ် ပအဲၣ်ပပှၤကလုာ် ပှၤကညီနၤတကျၢၤတကျံအိၣ်ဒီဒူၣ်, အၢနီၢ်န့ၣ်ပယီၤအိၣ်ဒီဒူၣ်. အဃိသတးန့ၣ် ပဘၣ်ပာ်သူၣ်ပာ်သးဒီး ပကဘၣ်ဆိကမိၣ်သကိးတၢ်ဂ့ၢ်ဝဲန့ၣ်, တလိၣ်လၢပအဲၣ်ဘျီၣ်မ့ၢ်ပပှၤကလုာ်အီၤမ့ၢ်နီၤ. ဒီးတလိၣ်စ့ၢ်ကီးလၢပသးဟ့ဘျီၣ်မ့ၢ်ဝဲဒၣ်ကလုာ်ဂၤဘၣ်. ပယီၤနၤဂ့ၤအိၣ် အအၢအိၣ်, ပှၤကညီနၤဂ့ၤအိၣ် အအၢအိၣ်, ဒ်သိးယတဲမုၢ်ကီးလီၤ. ထိၣ်သိၣ်တၢ်တကိး ဆီဘီတၢ်တကိးန့ၣ်လီၤ. တၢ်ဘျုး.